2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ, R2K ပှဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤအံၤ 2023 နံၣ် လါဒံၣ်စ့ဘၢၣ် 5 သီနံၤ လၢ R2K ပှဲၤလ့လိၤတၢ်ကစီၣ်အတၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်န့ၣ် ကမ့ၢ်ဝဲ ဝ့ၢ်မၠိပူၤ သုးကီၣ်ကးအသုးကလၢၤခဲလၢာ်အတၢ်ထီၣ်ဒုးမၤန့ၢ်တၢ်ကစီၣ်, တၢ်ကဘှီဆှၢလၢထံရူၢ်ကီၢ်သဲးအကျဲအဂီၢ် သုးကီၣ်ကးအပှၤပၢၤလီၢ်ဆ့ၣ်နီၤ တဲဆီၣ်တခူထီၣ်ကလုာ်ဒူၣ်ဖီၣ်စုကဝဲၤတဖၣ်တၢ်ကစီၣ်, ဒီးကတၢၢ်တယုၢ်န့ၣ်ကမ့ၢ်ဝဲ တၢ်မၤသံလီၤတူၢ်ကွံာ်ကလုာ်ဒူၣ်အဖီခိၣ်သုးတၢ်ကမၣ်အဂ့ၢ် အံၣ်စရ့လးဒီးပၤလီးစတါပဲာ်အၢပၢၢ်သီလိာ်သးတၢ်ကစီၣ်သ့ၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ချၢၣ်လွံၢ်ထူၣ်ကီၢ်ရ့ၣ် သုးက့နီၣ်ဂံၢ် 3 ဝ့ၢ်မၠိပူၤ သုးကီၣ်ကးအသုးကလၢၤ ခမရ 590 ဝ့ၢ်မၠိပၢကီၢ်သုးကလၢၤဒီး တိခိၣ်ထိးတၢ်သမံသမိးတြဲၤတဖၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အစုတီၤဖီလာ် သုးမုၢ်သံၣ်ဘိတဖၣ်ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် ဖဲ 2023 နံၣ် လါဒံၣ်စ့ဘၢၣ် 2 သီနံၤ ဖဲဟါ 11 နၣ်ရံၣ် 40 မံးနံးအဆၢကတီၢ်န့ၣ် စးထီၣ်ထီၣ်ဒုးဝဲဝံၤ ဖဲလါဒံၣ်စ့ဘၢၣ် 4 သီနံၤ ဟါ 5 နၣ်ရံၣ်တခီအဆၢကတီၢ်န့ၣ် ထီၣ်ဒုးမၤန့ၢ်ဝဲသုးကလၢၤအံၤခဲလၢာ်ဝံၤ ထီၣ်မၤပျီကွံာ်ဟီၣ်ကဝီၤခီဖျိလၢဂံၢ်ဘါ 1500 ဂၤအဂ့ၢ် KNU လီၢ်ခၢၣ်သး တၢ်ကစီၣ်ဒီးတၢ်ဘိးဘၣ်ရၤလီၤဝဲၤကျိၤ ပာ်ဖျါဃာ်ဝဲန့ၣ်လီၤ. သုးကီၣ်ကးအသုးဖိလၢအိၣ်ဖဲသုးကလၢၤတဖၣ်အံၤန့ၣ် ပညိၣ်ဃီၤဝဲထံဖိကီၢ်ဖိကမျၢၢ်တဖၣ်ဝံၤ လၢဒူသဝီကမျၢၢ်အိၣ်ဆိးသဝီပူၤ ဒီးတၢ်ဖံးအီၣ်မၤအီၣ်တၢ်မၤလီၢ်တဖၣ်အပူၤ ခးလီၤဝဲလၢကျိဖးဒိၣ်တပယူာ်ဃီအဃိ ထံဖိကီၢ်ဖိကမျၢၢ်ဘၣ်သံဝဲအါမးအသိး ကလဲၤဖံးလဲၤမၤတၢ်လၢတၢ်မၤလီၢ်ပူၤစ့ၢ်ကီး ကီခဲဝဲန့ၣ်လီၤ. လၢတၢ်န့ၣ်အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အစုတီၤဖီလာ်သုးမုၢ်သံၣ်ဘိဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် လၢကမျၢၢ်တၢ်ဘၣ်သးအဖီခိၣ် တုၤလီၤပှီၢ်ကွံာ်ဝဲသုးကလၢၤတဖၣ်အံၤန့ၣ်လီၤ. လၢတၢ်ထီၣ်ဒုးသုးကလၢၤတဖၣ်န့ၣ်အပူၤ ခံကပၤလၢာ်တၢ်သံတၢ်ပှၢ်အိၣ်အါဝံၤ သုးကီၣ်ကးအသုးတကပၤ သုးရ့ၣ်ခိၣ်ပတီၢ်ပာ်ဃုာ်အသုးဖိတဖၣ်ဟ့ၣ်အဃၣ် ပာ်လီၤတၢ်စုကဝဲၤအါမးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K, Radio 2 Karen. ကလုာ်ဒူၣ်ဖီၣ်စုကဝဲၤလၢဒုးထီဒါသုးကီၣ်ကးတဖၣ် ကဘှီဆှၢဘၣ်ဝဲလၢထံရူၢ်ကီၢ်သဲးတကပၤအဂီၢ် သုးကီၣ်ကးအပှၤပၢၤလီၢ်ဆ့ၣ်နီၤ တဲလီၤဝဲဒၣ်ဖဲမဟါတနံၤမၤဝဲသုးကီၣ်ကးပဒိၣ်တၢ်အိၣ်ဖှိၣ်အပူၤန့ၣ်လီၤ. ဒံၣ်မိၣ်ကရ့ၣ်စံၣ်ဒီး ဖဲဒရၢၣ်သနူလၢသုးကီၣ်ကးမၤဝဲန့ၣ် ကလုာ်ဒူၣ်တၢ်ဃ့ထီၣ်ခဲလၢာ်ပာ်ဃုာ်ဝဲအဂ့ၢ် တဲဝဲန့ၣ်လီၤ. မူဒါတၢ်မၤသၢခါလၢအမ့ၢ် ဒိးတၢ်ဝူၣ်အရေးသုံးပါးန့ၣ် တဒုးဘၣ်ဒိဘၣ်ထံးဝဲလ့ၤတက့ၢ်ဘၣ်ဝံၤ တၢ်မ့ၢ်မၤဘၣ်ဒိဘၣ်ထံးမူဒါတၢ်မၤသၢခါအံၤ ပှၤလၢကတူၢ်ဘၣ်တၢ်န့ၣ် မ့ၢ်ထံဖိကီၢ်ဖိကမျၢၢ်တဖၣ်လီၤအဂ့ၢ် တဲဝဲန့ၣ်လီၤ. ပှၤဖီၣ်စုကဝဲၤတဖၣ်ထီဒါတၢ်မ့ၢ်ဆူၣ်ထီၣ်န့ၣ် တၢ်ထီဒါတၢ်အဘူးအလဲတဖၣ် ကမျၢၢ်ကတူၢ်ဘၣ်ဝဲလီၤန့ၣ် တဲစ့ၢ်ကီးဝဲန့ၣ်လီၤ. ဖဲတၢ်ကဘၣ်မၤလီၢ်ကဝီၤတၢ်ဂုၤထီၣ်ပသီထီၣ်အကတီၢ် တၢ်ဒုးတၢ်ယၤအဃိ တၢ်ဘၣ်က့ၤဘှီက့ၤဒၣ်တိၤလၢလီၢ်ပှီၢ်တဖၣ်အဃိ တၢ်ဘၣ်သူဝဲကျိၣ်စ့တဖၣ်အဂ့ၢ် တဲဝဲန့ၣ်လီၤ. လၢကတီၢ်အံၤ ထံကီၢ်မုၢ်ကျိၤဝဲၤကွာ်ဘၣ်လီၤတသုးဝံၤ တၢ်ဟးထီၣ်က့ၤလီၤတၢ်ဖံးတၢ်မၤတဖၣ်စ့ၢ်ကီး ဘၣ်ဒိဘၣ်ထံးဝဲအဂ့ၢ် တဲဝဲန့ၣ်လီၤ. R2K, Radio 2 Karen. တၢ်မၤသံလီၤတူၢ်ကွံာ်ကလုာ်ဒူၣ်အဖီခိၣ် သုးတၢ်ကမၣ်အဂ့ၢ် အံၣ်စရ့လးဒီးပၤလီးစတါခၢၣ်စးတဖၣ် ပဲာ်အၢပၢၢ်သီလိာ်အသး ဖဲလၢဘီမုၢ်စၢဖှိၣ်ကရၢတၢ်အိၣ်ဖှိၣ်အပူၤ ဖဲလါဒံၣ်စ့ဘၢၣ် 4 သီအနံၤဝံၤ တၢ်ကဟံးန့ၢ်ဘၣ်ဂ့ၢ်ဝီအဂီၢ် ဃ့ထီၣ်သကိးဝဲန့ၣ်လီၤ. တၢ်ဒီသဒၢတၢ်မၤသံလီၤတူၢ်ကွံာ်ကလုာ်ဒူၣ်စၢသွဲၣ်ဒီး တၢ်ဟ့ၣ်တၢ်ကမၣ်အဂီၢ် တၢ်အၢၣ်လီၤအီလီၤလၢ ဘၣ်တၢ်ဆဲးလီၤတ့ၢ်အီၤပှဲၤထီၣ် 75 နံၣ် တၢ်ရဲၣ်တၢ်ကျဲၤအမူးတချုးတုၤဒံးဘၣ်အကတီၢ် လၢ Geneva ဘီမုၢ်စၢဖှိၣ်ကရၢ ဟီၣ်ခိၣ်ဖိခွဲးယာ်ကီၣ်ကးတၢ်အိၣ်ဖှိၣ်အပူၤ Hamas အံၣ်စရ့လးတၢ်ဒုးတၢ်ဂ့ၢ်တဖၣ် အိၣ်ထီၣ်တလီၢ်လီၢ်န့ၣ်လီၤ. လါအီးကထိဘၢၣ် 7 သီအနံၤ Hamas အတၢ်ဟဲဒုးတဖၣ်န့ၣ် မ့ၢ်တၢ်ဆိကမိၣ်ဆိကမးလၢ တၢ်ကမၤသံလီၤတူၢ်ကွံာ်တၢ်အဂီၢ်အဂ့ၢ် အံၣ်စရ့လးခၢၣ်စးအပှၤဟ့ၣ်ကူၣ်တၢ် Yehuda Citrin တဲဘၣ်ဝဲမ်သီလၢဟဲထီၣ်တဖၣ်န့ၣ်လီၤ. အံၣ်စရ့လးတဖၣ်အတၢ်ဒုးလၢ ခိးကျါကလံၤကျါအဃိ တၢ်တတၢတနါလၢကဲထီၣ်တဖၣ်န့ၣ် လၢကၠိလံာ်ညိၣ်သိၣ်ဒိၣ်အပူၤ ပာ်ဖျါဃာ်ဝဲလၢအမ့ၢ် တၢ်မၤသံလီၤတူၢ်ကွံာ်တၢ်လီၤအဂ့ၢ် ပၤလီးစတါခၢၣ်စး Dima Asfour တဲလီၤဝဲဖဲ ဟီၣ်ခိၣ်ဖိခွဲးယာ်ကီၣ်ကးတၢ်အိၣ်ဖှိၣ်အပူၤန့ၣ်လီၤ. တၢ်မၤသံလီၤတူၢ်ကွံာ်တၢ် ထံဂုၤကီၢ်ဂၤအတၢ်အၢၣ်လီၤအီလီၤန့ၣ် ဘၣ်တၢ်ဆဲးလီၤဆူမုၢ်ကျၢၢ်ဖဲ 1948 နံၣ် လါဒံၣ်စ့ဘၢၣ် 9 သီအနံၤန့ၣ်လီၤ. ဟီၣ်ခိၣ်ဒီတဘ့ၣ်ဟီၣ်ခိၣ်ဖိခွဲးယာ်တၢ်ဘိးဘၣ်ရၤလီၤတချုးတုၤဒံးဘၣ် မ့ၢ်ဘီမုၢ်စၢဖှိၣ်ကရၢအတၢ်ဆဲးလီၤဆူမုၢ်ကျၢၢ်အဆိကတၢၢ်လၢ ဟီၣ်ခိၣ်ဖိခွဲးယာ်တၢ်အၢၣ်လီၤတဖၣ်န့ၣ်လီၤ. ဟီၣ်ခိၣ်တၢ်ဒုးခံဘျီတဘျီအပူၤ ပှၤဂျူးဖိတဖၣ် ဖက်စစ်နာဇီဂျာမနီ မၤသံအီၤဒီဖုဒီဝီၢ်ဝံၤအလီၢ်ခံ တၢ်မၤဒ်သိးတဖၣ်အံၤ တၢ်ကဒီသဒၢဟ့ၣ်တၢ်ကမၣ်အဂီၢ် မ့ၢ်တၢ်အၢၣ်လီၤတခါလၢတၢ်ပာ်လီၤဃာ်အီၤန့ၣ်လီၤ. R2K Radio.